ဟါလၢအဂ့ၤ ယပှၤကလုာ်ကညီဖိ ကီၢ်သူလ့ၤဖိမုၣ်ဖိခွါ လၢအိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, ထံဂၤကီၢ်ဂၤမ့ၢ်ဂ့ၤ, လၢခိလၢဝ့ၢ်မ့ၢ်ဂ့ၤ, လၢကစူၢ်လၢကနၢမ့ၢ်ဂ့ၤ, သုကပှဲၤဂ့ၤပှဲၤဘၣ် ဃူလိာ်ဖိးလိာ် လဲၤထီၣ်လဲၤထီ, အိၣ်ကဲအိၣ်ခီ, ပူၤဖျဲးဒီးတၢ်ခိၣ်စူၤကနၣ်အံၤ တၢ်မ့ၢ်အပျဲၢ်သဲး, တၢ်လၢသုထံၣ်သ့ကွၢ်ဖျါဒီးကပူၤဖျဲးလီၤဘၣ်သု, လၢကမၤဟးဂီၤသုန့ၣ် ကပူၤဖျဲးလီၤဘၣ်ဒီးသုတဂၤဒီးကိးနီၢ်ဂၤဒဲးန့ၣ် မ့ၢ်ပတၢ်ဆၢမုၢ်လၢ်, ဒီးမ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးတနံၤညါအံၤ တၢ်လၢယအဲၣ်ဒိးတဲန့ၣ် မ့ၢ်ဝဲဒၣ်တၢ်တၢတခါမ့ၢ်ဝဲဒၣ် ထံသဘျ့ကီၢ်သဘျ့လီၤ. ဘၣ်မနုၤအဃိပဘၣ်တဲထံသဘျ့ကီၢ်သဘျ့အဂ့ၢ်လဲၣ်. ပမ့ၢ်ကလုာ်ဖးဒိၣ်, ထီဘိပတဲပမ့ၢ်ကလုာ်ဖးဒိၣ်, ပအိၣ်ဒီးပလံာ်ပလဲၢ်ပတၢ်လီၤစၢၤလီၤသွဲၣ်, ပလုၢ်လၢ်ထူသနူ, ဒီးပဟီၣ်ခိၣ်ကပံာ်, ပထံနၢ်ထံကျိ, ပသုးမုၢ်သံၣ်ဘိ, ဒီးပဒိၣ်ပပှၢ် အဃိသတးန့ၣ် ပကြၢးအိၣ်ဒီးထံသဘျ့ကီၢ်သဘျ့ ဒ်ပမ့ၢ်ပှၤတကလုာ်အသိးလီၤ. အဃိသတးန့ၣ်ဒီး တနံၤညါအံၤန့ၣ် တၢ်လၢပကတဲန့ၣ်ဒီး ထီဘိပတဲလီၤ တၢ်သဘျ့န့ၣ် အိၣ်လၢပှၤကိးဂၤဒဲးအစုပူၤ, ဒီးပသုတအိၣ်လၢၤလၢပိာ်တလိာ်ပဒဲတဒုတဂ့ၤ. ပမ့ၢ်အိၣ်လၢပိာ်တလိာ်ပဒဲတဒုန့ၣ်ဒီး တၢ်တပာ်ပှၤလၢတၢ်နီတမံၤဘၣ်. ဒီးတၢ်မ့ၢ်ဘၣ်မၤဟးဂီၤပှၤန့ၣ် မၤဟးဂီၤပှၤညီလီၤ. ဒီးပကသ့ၣ်ညါသကိး ပရူၢ်ပသဲး, ပခွဲးပယာ်, ဒီးပတၢ်ပၢတၢ်ပြးဒၣ်ပဝဲစုာ်စုာ်. ဘၣ်မနုၤပတဲဒ်န့ၣ်လဲၣ်. လၢဒူလၢၢ်ခိၣ် လၢဟီၣ်ခိၣ်တဖျၢၣ်အံၤအဖီခိၣ်န့ၣ် ဘၣ်ဃးလၢထံသဘျ့ကီၢ်သဘျ့န့ၣ် ပှၤကိးဂၤဒဲး ပှၤကိးကလုာ်ဒဲး ဂုာ်ကျဲးစၢးဝဲဒ်သိးကန့ၢ်ခွဲးန့ၢ်ယာ် ကပၢတၢ်ပြးတၢ် ဒ်ပှၤတကလုာ်အသိးလီၤ. ပဝဲစ့ၢ်ကီးပမ့ၢ်ပှၤတကလုာ် တမ့ၢ်ပှၤတဂၤဘၣ် ထီဘိပတဲ ပကကြၢးဒီးထံဒီးကီၢ်အဂီၢ်န့ၣ် နီၣ်ဂံၢ်တၢန့ၣ် ပလိၣ်ဘၣ်တၢ်ဃူတၢ်ဖိး, ပလိၣ်ဘၣ်တၢ်ထဲသိးတုၤသိး, ဒီးပလိၣ်ဘၣ်လၢတဂၤဒီးတဂၤကသ့ပျၢ်လိာ်သးတၢ်ဂံၢ်စၢ်ဘါစၢ်, တၢ်ဃူတၢ်ဖိးကအိၣ်ကန့ၢ်ကသ့အဂီၢ်န့ၣ် ပဝဲတဂၤဘၣ်တဂၤဒီး ပကဘၣ်အိၣ်ဒီးတၢ်သ့ပျၢ်လိာ်သးတၢ်ဂံၢ်စၢ်ဘါစၢ်, ထီဘိပတဲပှၤကညီတဂၤန့ၣ် အဂ့ၤတလၢာ်အၢတကၠီဘၣ်. ဒီး မူခိၣ်တပူၤဒီးတၢ်အၢၣ် ပှၤကညီတပူၤဒီးတၢ်ကမၣ်နီတဂၤဘၣ်. ထဲတမံၤလၢပကသ့ပျၢ်လိာ်သးတၢ်ကမၣ်ဒီး ပသ့ကွၢ်ထံက့ၤပပှၤကလုာ် အတၢ်မိၣ်န့ၢ်သးလီ ဒီးတၢ်လၢပဂဲၤတ့ၢ်အီၤ 77 နံၣ်အံၤန့ၣ် တမ့ၢ်တၢ်လိာ်ခိၣ်လိာ်ကွဲအတၢ်ဂဲၤဘၣ်. မ့ၢ်ဒၣ်တၢ်တခါလၢ သံတၢ် အိၣ်ဒီးတၢ်သံတၢ်ပှၢ် တၢ်လီၤဆူလီၤပလ့ၤ လၢပတၢ်ဂဲၤအဖီခိၣ်ဒ်မ့ၢ် ပသုးမုၢ်ဒိၣ်လၢအတၢ်ဂဲၤလိာ်တ့ၢ် ထီဘိပတဲပသုးမုၢ်ဒိၣ်လၢဂဲၤလိာ်တ့ၢ်ဝဲ လၢတၢ်မဲာ်ညါဒီးကပၢၢ်ဒီးကဝး ဒီးတၢ်ဘၣ်ဂာ်လီၤသွံၣ်ဂာ်လီၤကၠီ ကဘၣ်ဂာ်လီၤသးသမူဒၣ်လဲာ်. အဃိသတးန့ၣ်ဒီး မ့ၢ်ဒၣ်ဒ်သိးကအိၣ်ဒီးထံဒီးကီၢ်ဒ်ပှၤတကလုာ်ဘၣ်တကလုာ်အိၣ်ဒီးထံကီၢ်အသိးန့ၣ်ဒီး ဂဲၤလိာ်တ့ၢ်ဝဲ ဒီးဂဲၤလိာ်တ့ၢ်န့ၣ် ပဖိမုၣ်သံ ပဖိခွါသံ ပဆွေသံ ပမျိုးသံ, ဒီးလၢအတၢ်သံအဖီခိၣ်န့ၣ် ပကသ့ၣ်ညါက့ၤ ပှၤသ့ၣ်တဖၣ်အံၤသံဒီး သံလၢမတၤအဂီၢ်လဲၣ်. သံလၢကန့ၢ်ထံန့ၢ်ကီၢ်အဂီၢ်, သံလၢပပှၤကလုာ်လၢခံကသဘျ့ထီၣ်အဂီၢ်, သံလၢပပှၤကလုာ်လၢခံကအိၣ်ဒီးအလၤကပီၤအဂီၢ်, သံလၢပပှၤကလုာ်လၢခံကအိၣ်ဒီးတၢ်သ့ယူးယီၣ်ပာ်ကဲအဂီၢ်, ဒီးသံလၢ ဒ်သိးပမ့ၢ်ပှၤတကလုာ်ဒီး ပကအိၣ်ဒီးပခွဲးပယာ်အဂီၢ် အဝဲသ့ၣ်တဖၣ်သံတ့ၢ်လံ ဒီးမၤတ့ၢ်လံ ကဲထီၣ်တ့ၢ်လံ ပှၤဘၣ်က့ဘၣ်ကွဲး ပှၤဘၣ်မိၣ်ဘၣ်မးအိၣ်အါမးလံ. အဃိသတးဒီး ပဝဲလၢပအိၣ်မူတ့ၢ်သ့ၣ်တဖၣ်အံၤန့ၣ် ပကအိၣ်မူလီၤလၢ တၢ်အ့ၣ်လိာ်ဆိးလိာ် တၢ်ကွၢ်အ့ၣ်ကွၢ်ဆံးလိာ်သး နမၤဘၣ်နမၤ ယလဲၤဘၣ်ယလဲၤ ဒီး ပမ့ၢ်မၤလီၤကၢ်အံၤန့ၣ် ပှၤလၢအသံသ့ၣ်တဖၣ်န့ၣ်ဒီး အမဲာ်မ့ၢ်ထံၣ်အနါမ့ၢ်ပၢၢ်ဂဲၤဆၢထၢၣ်မ့ၢ်သ့န့ၣ်ဒီး ပဝဲပအိၣ်မူသ့ၣ်တဖၣ်န့ၣ် ပကလဲၤပာ်ပမဲာ်သးဖဲလဲၣ် ဒီးပကလဲၤအိၣ်အီၤလၢတၢ်လီၢ်ဖဲလဲၣ်န့ၣ် ပကဘၣ်ဆိကမိၣ်သကိးကျဲဝဲန့ၣ် တၢ်တခါလၢ ပပှၤကလုာ်လၢဟ့ၣ်လီၤတ့ၢ်သးန့ၣ် ထီဘိပတဲလၢဟ့ၣ်လီၤတ့ၢ်သးလၢထံဂီၢ်ကီၢ်ဂီၢ် ထံကဂၢၢ်ကကျၢၤအဂီၢ် ကသဘျ့အဂီၢ် ပှၤကပာ်လုၢ်ပာ်ပှ့ၤ ပှၤဒ်ပှၤတကလုာ်အဂီၢ် ဒီးအပှၤကလုာ် သုကပူၤဖျဲးဒီးတၢ်ဆူၣ်တၢ်မဲ ပှၤကလုာ်ပူၤဖျဲးဒီးတၢ်မၤသံမၤဝီလၢတအိၣ်ဒီးအလၤကပီၤဘၣ်. ဒီး ဒ်သိးအပှၤကလုာ် ကပူၤဖျဲးဒီးတၢ်ဆီၣ်ဘံၣ်ဆီၣ်ဘၢ တၢ်ဆီၣ်နံၣ်ကျံၤသံအဂီၢ်, အဃိသတးန့ၣ်ဒီး ပဝဲလၢပအိၣ်မူသ့ၣ်တဖၣ်အံၤ ပကဘၣ်အိၣ်မူလီၤပိာ်တလိာ်ပဒဲတဒု ထုလိာ်ဝၤလိာ် ထိလိာ်ကနိလိာ်သး ခံကထၢထၢသၢကထၢထၢကၢ်အံၤလီၤန့ၣ် ပကဘၣ်တိာ်ခီၣ်ပာ်သးသကိးအီၤန့ၣ် မ့ၢ်တၢ်တခါလၢ ဒ်ယမ့ၢ်ကမျၢၢ်တဂၤယတၢ်ကွၢ် ဒီးပကဘၣ်မၤလၢပှဲၤန့ၢ်က့ၤပှၤလၢအဟ့ၣ်လီၤတ့ၢ်သးလၢပဂီၢ် အသံန့ၢ်ခဲတၢ်လၢပဂီၢ်သ့ၣ်တဖၣ်အဂီၢ်ဒီး ပကဘၣ်မၤလၢပှဲၤက့ၤလၢပဝဲပအိၣ်မူသ့ၣ်တဖၣ်အံၤ, ပကဘၣ်အိၣ်မူပမၤလၢပှဲၤကန့ၢ်အဂီၢ်န့ၣ် နီၣ်ဂံၢ်တၢ ပကဘၣ်သ့အိၣ်ဒီးတၢ်ပျၢ်လိာ်သးတၢ်ကမၣ်, နီၣ်ဂံၢ်ခံ ပသုတအိၣ်ဒီးတၢ်ဃူလိာ်သးတၢ်ဂံၢ်စၢ်ဘါစၢ်တဂ့ၤ. ဘၣ်မနုၤဃိပတဲတဘၣ်ဃူလဲၣ် ပှၤကိးဂၤဒဲးန့ၣ် အတလၢတပှဲၤနီတဂၤဘၣ်, တထံၣ်လီၤစုထံၣ်ခီၣ်ထံး တုၤလၢအကတၢၢ်နီတဂၤဘၣ်, မၤကမၣ်ဘၣ်တၢ်သ့ မၤဂ့ၤဘၣ်တၢ်သ့, နံၤသ့ဟီၣ်သ့ သးအုးသ့, သူၣ်ဖှံသးညီသ့, ပှၤကိးဂၤဒဲး. အဃိသတးန့ၣ်ဒီး ဒ်သိးပတဲနီၣ်ဂံၢ်ခံန့ၣ် ပကသ့မ့ၢ်ပှၤလၢသ့ပျၢ်လိာ်သးတၢ်ဂံၢ်စၢ်ဘါစၢ်, သုတဃူလိာ်သးတၢ်ဂံၢ်စၢ်ဘါစၢ်တဂ့ၤ. မ့မ့ၢ်တခီ ယီၢ်လိာ်ခီၣ်လီၢ် ဒီးပအိၣ်ကျဲလၢ ပမိၢ်ပၢ်ဖံဖုဒါလီၤတ့ၢ်ဝဲဒီး မံမီၢ်တ့ၢ်ဝဲဒီး ရဲၣ်သဲကတီၤတ့ၢ်ဝဲသ့ၣ်တဖၣ်န့ၣ် မ့ၢ်ဝဲပဝဲနၤနၤယၤယၤ ပပှၤဒီကလုာ် လၢတအိၣ်ဒီးတၢ်အဒ့စၢၤကပိာ်ဘၣ်, တအိၣ်ဒီးတၢ်ဒူၣ်တၢ်ဆၢဘၣ်, ထံဆၢကီၢ်ဆၢဂ့ၤ, ထံဂၤကီၢ်ဂၤဂ့ၤ, လၢခူလၢဝ့ၢ်ဂ့ၤ, လၢကစူၤလၢကနၢဂ့ၤ, ပကိးလီၤသးလၢကလုာ်ဘျီန့ၣ် ပတမ့ၢ်ပှၤတဂၤဘၣ်, ပှၤတဖုဘၣ်, ပမ့ၢ်ပှၤတကမုာ်. အဃိန့ၣ် ပလိၣ်ဘၣ်က့ၤလၢတၢ်ဃူတၢ်ဖိးလီၤ. အဝဲန့ၣ်တၢ်တခါလၢပအဲၣ်ဒိးတဲ, ဒီးတၢ်ဂၤတမံၤန့ၣ် ပအဲၣ်ဒိးတဲဆၢကတီၢ်ခဲအံၤန့ၣ်, ထီဘိပတဲန့ၣ် ပပၢၢ်ဆၢတၢ်လၢမုၢ်မဆါတနံၤန့ၣ်, ပပၢၢ်ဆၢဝဲဒၣ်သနူ, ကလုာ်ဒူၣ်စိသနူ, တမ့ၢ်ပပၢၢ်ဆၢဝဲပယီၤဘၣ်. တၢ်လၢပယီၤကလုာ်န့ၣ် အဂ့ၤအိၣ်ဒီဒူၣ်လီၤ. ဘၣ်မနုၤပတဲ ပယီၤအကလုာ်အဂ့ၤအိၣ်ဒီဒူၣ်လဲၣ်န့ၣ်ဒီး, အထံဖိကီၢ်ဖိန့ၣ်မ့ၢ်တၢ်ခီဖျိလၢ ကလုာ်ဒူၣ်စိသ့ၣ်တဖၣ် ပှၤဖီၣ်တၢ်စုကဝဲၤဒ်အခိၣ်အနၢ်တနီၤန့ၣ် ဒိၣ်စိလၢအထံဖိကီၢ်ဖိအဖီခိၣ်, အထံဖိကီၢ်ဖိတၢ်ခွဲးတၢ်ယာ်တအိၣ်လၢကဘၣ်စံးဘၣ်ကတိၤ, အထံဖိကီၢ်ဖိ တၢ်ခွဲးတၢ်ယာ်တအိၣ်ဘၣ်လၢ ကဘၣ်စူၢ်ကၠူနဲၣ်ကျဲဘၣ်, ဒီးမၤအၢမၤသီတၢ် မၤတရီတပါအထံဖိကီၢ်ဖိ, ဒီးဖီၣ်တၢ်စုကဝဲၤဒီးဒိၣ်စိလၢအသွံၣ်အညၣ်အကျါ, လၢအပှၤကလုာ်အကျါဒီးအဃိသတးန့ၣ်ဒီး အပှၤကလုာ်တူၢ်ဝဲတန့ၢ်ဘၣ်, ဒီးကဘၣ်ဟဲထီၣ်လၢကလုာ်ဒူၣ်ဖိကျါဒီးဘၣ်ဖီၣ်ထီၣ်တၢ်စုကဝဲၤ. ဘၣ်မနုၤဃိလဲၣ်, တၢ်ခိတၢ်သွဲတၢ်ဘူးတၢ်လဲ အတၢ်ဂံၢ်တၢ်ဘါ တၢ်လဲၤဘူးလဲၤစ့န့ၣ် ခီဖျိသးလၢ ဟံးထီၣ်ဝဲလၢအထံဖိကီၢ်ဖိအအိၣ်, အသုးနီၣ်ဂံၢ်နီၣ်ဒွးမ့ၢ်ဂ့ၤ, အထံကီၢ်ပဒိၣ်ပှၢ်မ့ၢ်ဂ့ၤ, ဟးထီၣ်လၢထံဖိကီၢ်ဖိခဲလၢာ်လီၤ. ခီဖျိမုၢ်တနံၤလၢအထံဖိကီၢ်ဖိကွၢ်ဝဲအတၢ်ပၢတၢ်ပြး တလိၤတဃီၤလၢၤဘၣ်, အိၣ်ထဲလၢကအီၣ်ဒီး ကဒိၣ်စိဒီးဆီၣ်တံၢ်မၤနၢၤတၢ်အဃိသတးန့ၣ်ဒီး အထံဖိကီၢ်ဖိန့ၣ် ကွၢ်ဝဲတကြၢးတဘၣ်လၢၤဘၣ်. အလီၤဂာ်ဒ်သိးလၢ ပကတဲဒ်လဲၣ်, မၤစၢၤလဲၤလူၤ, နာ်က့တၢ်လၢအကြၢး ထံဖိကီၢ်ဖိကြၢးဒိးန့ၢ်, ကြၢးမၤဂ့ၤထီၣ်ထံဖိကီၢ်ဖိတၢ်အိၣ်တၢ်ဆိးလီၤ ဂ့ၤထီၣ်သီထီၣ်ဝဲတသ့ဘၣ်အဃိဒီး ထံဖိကီၢ်ဖိန့ၣ် ကွၢ်ဝဲတလိၤဘၣ်ဒီး ဂဲၤဆၢထၢၣ် ဒီးကတိၤဝဲ, ဒီးကတိၤဝဲအဃိသတးန့ၣ်ဒီး အဝဲန့ၣ် တအိၣ်ဒီးတၢ်ဒိသူၣ်ဒိသးဘၣ်, ဒီးမၤအၢမၤသီက့ၤ အထံဖိကီၢ်ဖိကမျၢၢ်အဃိန့ၣ်ဒီး ထံဖိကီၢ်ဖိန့ၣ် ထီဒါက့ၤအီၤ. အဃိဒီး ကဲထီၣ်ဝဲဂုာ်ဃံကီကီဂုာ်ဃံန့ၣ် ဆဲးလိာ်သး. အဃိသတးန့ၣ် ဒီးပဝဲကညီဖိအံၤန့ၣ် ပတၢ်ဂဲၤလိာ်တ့ၢ်ထံကီၢ်အံၤန့ၣ် ပတၢ်ပညိၣ်တၢ်ကွၢ်စိန့ၣ်ဒီး ပတဲလၢ ပဒုးဝဲဒၣ် ပပၢၢ်ဆၢဝဲဒၣ် သနူ ကလုာ်ဒိၣ်စိသနူ လၢအဒိၣ်စိတ့ၢ်လၢ ထံကီၢ်တဘ့ၣ်လၢ ပအိၣ်ဆိးလၢအပူၤအဃိန့ၣ်ဒီး ပပှၤကလုာ်အံၤ တူၢ်လိာ်ဝဲတသ့ဘၣ်, ဒီးပပှၤကလုာ်ပၢၢ်ဆၢအီၤ, ဒီးပပှၤကလုာ်ပၢၢ်ဆၢအီၤန့ၣ် ပပှၤကလုာ်ဂဲၤလိာ်တ့ၢ်ဝဲလၢ ကမၤစဲးအီၣ်စဲး အခုတလီၢ်, အဝဲ မီၤစိရိၤကလုာ်ဒိၣ်စိအခုတလီၢ် ဒီးပဝဲကညီဖိအခုတလီၢ်, ပတအဲၣ်ဒိးဃါဃုာ်လိာ်သးလၢၤဘၣ်. အဃိသတးန့ၣ်ဒီး ပဃါဃုာ်ဒၣ်လဲာ်န့ၣ်ဒီး တမ့ၢ်လၢအသ့ၣ်ညါပတၢ်ဘျုးတၢ်ဖှိၣ် ပတၢ်ဂ့ၤတၢ်ဝါလၢပမၤတ့ၢ်အီၤဘၣ်. အဃိသတးန့ၣ်ဒီး ပခိၣ်ပနၢ်လၢပျၢၤဂဲၤလိာ်ဝဲလၢ ပကမၤစဲးအီၣ်စဲး, ပထူးတိၢ်ပျဲထီၣ်သးလၢကလုာ်ဒိၣ်စိအတၢ်ပၢတၢ်ဆှၢအဖီလာ်. အဃိသတးန့ၣ်ဒီး မုၢ်မဆါတနံၤအံၤန့ၣ် ပထံၣ်ဘၣ်လၢပခိၣ်ပနၢ်တနီၤ, တမ့ၢ်ကိးဂၤဘၣ်, တနီၤ, စှၤဒ်စှၤဂၤ, ဒီးဟူထီၣ်ဒီးမၤလီၤမၢ်ကွံာ်ဝဲဒၣ်ပပှၤကလုာ် အတၢ်မိၣ်န့ၢ်သးလီဒ်ထံသဘျ့ကီၢ်သဘျ့ဒ်မ့ၢ်ကီၢ်သူလ့ၤ အဃိသတးန့ၣ်ဒီး ဒိၣ်စိကဒါက့ၤလၢထံဖိကီၢ်ဖိအဖီခိၣ် ဒ်ပစံးတၢ်အသိး ထံဖိကီၢ်ဖိ ကဘၣ်ဖံးဘၣ်မၤဒ်အတၢ်မိၣ်န့ၢ်သးလီအသိးန့ၣ် တဟ့ၣ်စိဟ့ၣ်ကမီၤတဟ့ၣ်ခွဲးဟ့ၣ်ယာ်ဘၣ်ဘၣ်, ဒီးမၤနၢၤမၤဃၣ်ဃၣ်ဝဲ, ဒီးအလီၤဂာ်ကဒီးလၢမီၤစိရိၤလီၤ. အဃိသတးန့ၣ် ပကျဲလၢပတၢ်လဲၤကျဲ ဒ်ပမိၢ်ပပၢ်ဒါလီၤတ့ၢ်ဝဲ မံမီၢ်တ့ၢ်ဝဲ ပညိၣ်တ့ၢ်ဝဲ ထံၣ်စိတ့ၢ်ဝဲသ့ၣ်တဖၣ်အံၤန့ၣ်ဒီး ပဝဲပကညီဖိန့ၣ် ပကတိာ်ခီၣ်ပာ်သးသကိးက့ၤအီၤန့ၣ် မ့ၢ်ပတၢ်ဃ့ကညးဘၣ် ပခိၣ်ပနၢ်တနီၤ, ဒီးတၢ်အဂၤတမံၤ ယအဲၣ်ဒိးတဲ ပယီၤကျိာ်တစဲးဖိ နာ်က့တဲပယီၤကျိာ်တဘၣ်ဘၣ်. အဃိသတးန့ၣ်ဒီး အဲၣ်ဒိးတဲကံကဖိ ဒ်သိးပတဲမ့ၢ်ကန့ၣ် ပဝဲကညီဖိအံၤ ပပၢၢ်ဆၢတၢ်အံၤန့ၣ် ပတမ့ၢ်ပသးဟ့ပယီၤကလုာ်ဘၣ်. မ့ၢ်ဒၣ်ပသးဟ့ဝဲဒၣ် မိၢ် လါစ့ၣ် သနူ လၢတၢ်ဒိၣ်စိဒိၣ်ကမီၤအဃိသတးန့ၣ်ဒီး ပပှၤကလုာ် ပၢၢ်ဆၢအီၤဒီသဒၢအီၤ ပၢၢ်ဆၢ ဒီးထီဒါအီၤ ခီဖျိလၢသနူလၢအအိၣ်ဒီးတၢ်ဒိၣ်စိဒိၣ်ကမီၤ အာဏာရှင်သနူ အဃိသတးန့ၣ်ဒီး အဝဲန့ၣ်ပပှၤကလုာ်ပၢၢ်ဆၢအီၤ အဃိဒီး ယအဲၣ်ဒိးတဲတကဲး နာ်က့ပယီၤဒုးပတဲတဘၣ်အါဘၣ် ဘၣ်ဒီးပတဒိၣ်ထီၣ်ဘၣ်လၢ ပယီၤကျါပပူၤ နာ်က့လၢထံကီၢ်တဘ့ၣ်အပူၤ ပှၤကိးလၢကီၢ်ပယီၤ နာ်က့ဒီးပတတုၤလၢခူလၢၢ်ဝ့ၢ်ဘၣ်န့ၣ်ဒီး ပတမ့ၢ်လၢပတဲာ်ထီတီၤထီဘၣ်ဒီး ပတဲလဲၣ် ဒ်ပယီၤအတၢ်ကတိၤတဖျၢၣ်လၢ နါဘူးကၠါဝး စူၤဘူးနါလဲၣ် နါဘူးကၠါဝးအသိးန့ၣ်ဒီး ပနၢ်ဟူဘၣ်ဒီး တဘျီတကဲးဘျီကဲးလီၤဒီး ပတဲ ပနၢ်ပၢၢ်အီၤတဆံးတက့ၢ် နာ်က့မ့မ့ၢ်လၢ တၢ်ကစီၣ် ဒ် VOA BBC ဒ်ပနၢ်ပၢၢ်အီၤသ့လီၤ. အဃိသတးန့ၣ်ဒီး မ်ပကတဲအီၤဒ် ပတဲအီၤ ပတဲလဲၣ် တပံးဘၣ် ဒီးတလီၤစ့ၢ်ကီးဘၣ် ဒီးတဘျဲးစ့ၢ်ကီးဘၣ်. မ့ၢ်ပကနၣ်ဒ်ကနၣ်သ့ကစီဒီး မ့ၢ်ဘၣ်ရှဲကဲးပှၤကညီတကဲးန့ၣ် မ့ၢ်ပရှဲသ့စ့ၢ်ကီးလီၤနီၤ. အဃိန့ၣ်ဒီး ပအဲၣ်ဒိးတဲကါအံၤ ပဝဲပှၤကညီဖိလၢပဒုးတၢ်နီၤ, ပအဲၣ်ဒိးတဲပဒီပုၢ်ဝဲၢ် PDF မ့ၢ်ဂ့ၤ, ပဒီပုၢ်ဝဲၢ် PLA မ့ၢ်ဂ့ၤနီၤ, PLA မ့ၢ်ဂ့ၤ, PDF မ့ၢ်ဂ့ၤ, ပဝဲကညီနီၤ, ပဝဲကညီဖိလၢပပၢၢ်ဆၢတၢ်ခဲန့ၣ် တမ့ၢ်ပသးဟ့ကလုာ်ဒိၣ်, ပသးဟ့ဝဲပယီၤကလုာ်ဘၣ်နီၤ. ခီဖျိလၢ ပပၢၢ်ဆၢဝဲဒၣ်ကလုာ်ဒိၣ်စိ အာဏာရှင် အာဏာယူ အသနူ, သနူလၢ အတဘၣ်ဘျီးဘၣ်ဒါ, အဃိန့ၣ် ပပှၤကလုာ်ပၢၢ်ဆၢအီၤနီၤ. အဃိသတးန့ၣ်ဒီး မ့မ့ၢ်လၢပယီၤန့ၣ် ပယီၤဖိ ပယီၤကလုာ်န့ၣ် မၤသကိးတၢ်ဒီးပှၤသ့, ပမၤသကိးတၢ်ဒီးသ့, ပတအိၣ်ဒီးတၢ်ဒူၣ်တၢ်ဆၢဘၣ်မနုၤလဲၣ်. ပယီၤအတၢ်ကတိၤဝဲလၢလူၤ, တၢ်လၢလူၤန့ၣ် ပအိၣ်မူလၢဟီၣ်ခိၣ်ချၢဃ့ ကလုာ်ဖဲလဲၣ်န့ၣ် မ့ၢ်ဒၣ်လူၤလီၤ, မ့ၢ်ပှၤကညီခဲလၢာ်လီၤ. တမ့ၢ်ဆၣ်ဖိကီၢ်ဖိဘၣ်, တမ့ၢ်တရံးစၢ်ဘၣ်, တမ့ၢ် animal ဘၣ်, မ့ၢ်ဒၣ်ပှၤကညီလူၤ. အဃိသတးန့ၣ်ဒီး ပပှၤကလုာ်ဂဲၤလိာ်အီၤန့ၣ် တမ့ၢ်ပပှၤကလုာ်ဒုးတၢ်န့ၣ် တမ့ၢ်အပၢၢ်ဆၢတၢ်န့ၣ် တမ့ၢ်အပၢၢ်ဆၢဝဲဒၣ်ပယီၤကလုာ်ဘၣ်, ပၢၢ်ဆၢဝဲဒၣ်သနူ, ကျဲလၢ အာဏာရှင်သနူ ယအဲၣ်ဒိးတဲပယီၤန့ၣ်ဒီး ယတဲတဘၣ်စ့ၢ်ကီးဘၣ်, နာ်က့ဘၣ်သးတဲတကဲးတမှဲး, ပြည်သူလူထုအားလုံး ကျန်းမာချမ်းသာပါစေ, စားဝတ်နေရေး နေရေးထိုင်ရေး အေးအေးချမ်းချမ်း စားဝတ်နေရေး ပြည့်ဝပါစေတဲ့ ကျွန်တော် ဆုတောင်းမှာပါ. အဃိသတးန့ၣ် ပြည်သူလူထုအားလုံး ဦးပြောတာ ဗမာစကား နည်းနည်းပါးပါး ပြောပြမယ်နော်. ဗမာစကား ပြောသိပ်မတတ်ဘူး. တစ်လုံးနှစ်လုံးလည်း ပြောတတ်တယ်. ကျွန်တော် မြင်တာက ကရင်တော်လှန်ရေး 97 နှစ်နော်, 97 နှစ် ကျော်ပြီ. ကရင်တော်လှန်ရေးဟာ မွန်းတာ ဗမာလူမျိုး မဟုတ်ပါဘူး. ကရင်တော်လှန်ရေး မွန်းတာ အာဏာရှင် အာဏာယူနော်, ကရင်တော်လှန်ရေး တော်လှန်တာ အာဏာပဲ, အာဏာရှင် အာဏာယူပဲ. ကရင်တော်လှန်ရေး တော်လှန်တာ ဗမာလူမျိုး မဟုတ်ဘူး. ဗမာလူမျိုး သဘောကောင်းတာ အများကြီး ရှိသေးတယ်. ဘာဖြစ်လို့လဲ? ကရင်တော်လှန်ရေး တော်လှန်တာ အာဏာရှင် အာဏာယူ 97 နှစ် ကျော်ပြီ. အဲ့ဒါ ကရင်တော်လှန်ရေး မြင်တာ အာဏာရှင် အာဏာယူတော့ မကောင်းလို့ မကြိုက်လို့ ကရင်တော်လှန်ရေး တော်လှန်တာပဲနော်. ပဝဲပှၤကညီဖိ ပၢၢ်ဆၢတၢ်ထီဒါ တၢ်ဝဲန့ၣ် တမ့ၢ်အထီဒါပယီၤကလုာ်ဘၣ်, ထီဒါဝဲဒၣ် မီၤစိရိၤသနူလၢအတဘၣ်သ့ၣ်တဖၣ်လီၤ. အဃိန့ၣ် ပယီၤကလုာ်ဒိၣ်န့ၣ် မၤသကိးတၢ်ဒီးပှၤသ့, ပယီၤထံဖိကီၢ်ဖိမး, ထံဖိကီၢ်ဖိမၤသကိးတၢ်က့ၤ, ပမ့ၢ်လဲၤလၢပထံသဘျ့ကီၢ်သဘျ့န့ၣ်, မုၢ်တနံၤမ့ၢ်အဲၣ်ဒိးဒိခိၣ်ဂီၤဒီးပှၤမၤသကိးဒီးပှၤအီၣ်သကိးဒီးပှၤသ့လီၤ. တၢ်ဒူၣ်တၢ်ဆၢတအိၣ်ဘၣ်. တမ့ၢ်ပသးဟ့ပယီၤကလုာ်ဘၣ်, ပသးဟ့သနူ. အဃိန့ၣ် ပကဘၣ်ဆိကမိၣ်တိာ်ကသူၣ်ပာ်သးသကိးကညီဖိခဲလၢာ်. အဃိသတးန့ၣ် ပကလဲၤသကိးလၢတၢ်မၤန့ၢ်ထံမၤန့ၢ်ကီၢ် မၤန့ၢ်က့ၤထံသဘျ့ကီၢ်သဘျ့ independent, အဝဲန့ၣ်မ့ၢ်ဝဲပပှၤကလုာ်အတၢ်မိၣ်န့ၢ်သးလီ လၢမိၢ်ပှၢ်ဖံဖုလၢပျၢၤဂ့ၤတ့ၢ်ဝဲ. ဘၣ်မနုၤလဲၣ် ကလုာ်ဒိၣ်စိန့ၣ် တမ့ၢ်လၢအအိၣ်ဒီးတၢ်ခွဲးတၢ်ယာ်လၢကဟ့ၣ်ဝဲဒၣ် ပပှၤကလုာ်တၢ်ခွဲးတၢ်ယာ်လၢ ကပၢလီၤသးပြးလီၤသးဘၣ်. မ့မ့ၢ်တခီကမၤန့ၢ်တၢ်လၢကအီၣ်တၢ် ကကတလိၤတၢ်, ကမၤဘျ့တၢ်အဘ့ၣ်ခိၣ်, ဒီးကနုာ်လီၤအီၣ်တၢ်လၢတၢ်အိၣ်ညါပူၤ ဒီးကမၤဟးဂီၤက့ၤလၢခံကတၢၢ်န့ၣ်ဒီး ကမၤဟးဂီၤပှၤလီၤ. ဒ်သိး အပူၤကွံာ်ပတဲလီၤ, ကွံာ်လီၤမ့ၢ်ဘိၣ်, ကၠီၣ်ဃာ်မ့ၢ်ဘိၣ်လၢအစု, လၢအချၢဃံန့ၣ် ဝံနၢၤနီၣ်တီၢ်လီၤ. အဃိပသ့ၣ်ညါလီၤ ပပှၤကလုာ် မီၤစိရိၤအတၢ်မၤန့ၣ်, အဃိန့ၣ် ပတလိၣ်ဘၣ်ဘၣ်, ပလိၣ်ဘၣ်က့ၤပထံသဘျ့ကီၢ်သဘျ့ ပတအဲၣ်ဒိးမၤဃါဃုာ်လိာ်သးလၢအီၤဘၣ်. အဝဲအတၢ်မၤအိၣ်မၤ, ပဝဲပတၢ်မၤအိၣ်မၤ, ပတၢ်မၤတဘၣ်ဃးဒီးအတၢ်မၤဘၣ်, အတၢ်မၤတဘၣ်ဃးဒီးပတၢ်မၤဘၣ်. နာ်က့ပတအဲၣ်ဒိးလဲၤမၤတံာ်တာ်ဘၣ်, အဝဲတဘၣ်မၤတံာ်တာ်ပှၤဘၣ်. ဒီးအတကဲပဒုၣ်ပဒါဘၣ်, ပတကဲအဒုၣ်အဒါဘၣ်. ဒီးမုၢ်တနံၤလၢမ့ၢ်ဟဲမၤပှၤဟီဒုဒီး, မ့ၢ်ပာ်ပှၤလၢအဒုၣ်အဒါဒီး ပဝဲနာ်က့ဒီး ပကဘၣ်ပၢၢ်ဆၢအီၤလီၤ. အဝဲန့ၣ်ကျဲအိၣ်ဝဲန့ၣ်လီၤ. အဃိန့ၣ် ဆၢကတီၢ်ခဲအံၤန့ၣ် အရ့ဒိၣ်လၢ ကညီဖိ ဒ်ပတဲတ့ၢ်လၢအခီၣ်ထံးအသိး, ကညီဖိကသ့ပျၢ်လိာ်သးတၢ်ဂံၢ်စၢ်ဘါစၢ်, တၢ်ဃူတၢ်ဖိးကအိၣ်ကနံၣ်ကသ့အဂီၢ်န့ၣ်, ပကဘၣ်အိၣ်ဒီးတၢ်သ့ပျၢ်လိာ်သးတၢ်ဂံၢ်စၢ်ဘါစၢ်, ဒီးတၢ်ပျၢ်လိာ်တၢ်ဂံၢ်စၢ်ဘါစၢ်န့ၣ် မ့ၢ်ဒၣ်တၢ်တခါလၢ တၢ်ဆၢတုၤလၢ ပပှၤကလုာ်တၢ်မိၣ်န့ၢ်သးလီအကျဲလီၤ. တၢ်ပျၢ်လိာ်သးတၢ်ကမၣ်မ့ၢ်တသ့ဘၣ်န့ၣ်, ပပှၤကလုာ်အတၢ်မိၣ်န့ၢ်သးလီန့ၣ် ပတုၤတသ့ဘၣ်ဒီး ဆၢကတီၢ်ခဲအံၤ စိၤလဲၤထီၣ်လဲၤထီန့ၣ်ဒီး ပပှၤကလုာ်ကဘၣ်ထံၣ်ဘၣ်တၢ်ကီတၢ်ခဲအါန့ၢ်ဒံး လၢအပူၤကွံာ်လၢမိၢ်ပှၢ်ဖံဖုအစိၤလီၤန့ၣ်ဒီး ပသမၢအလီၢ်တအိၣ်ဘၣ်, တၢ်လၢပအဲၣ်ဒိးတဲအဝဲန့ၣ်တၢ်တခါစ့ၢ်ကီး ဒီးလၢအကတၢၢ်တခါ ယအဲၣ်ဒိးတဲဟ့ၣ်ဂံၢ်ဘါက့ၤ ပပှၤကလုာ်ထံဖိကီၢ်ဖိ, ပဟ့ၣ်တၢ်အဒိလၢ နီၢ်သူၣ်ဂံၢ်သးကျိၤ, တၢ်လၢဝ့ၢ်ယရံၣ်ဃိန့ၣ်ဒီး ပှၤဒ့တၢ်အူတၢ် ကမျၢၢ်ဖိလဲၤလၢတၢ်မဲာ်ညါ ဒီးသုးန့ၣ်ပိာ်ထီၣ်က့ၤအခံ, ဒီးစံးထီၣ်ပတြၢၤတၢ်ဒီးဝ့ၢ်ယရံၣ်ဃိအဝ့ၢ်ခိၣ်ဒူလီၤပှီၢ်, ဒီးဒ်န့ၣ်အသိး တၢ်လၢနီၢ်ခိဒီးနီၢ်သးမ့ၢ်တၢ်ဘၣ်ထွဲလိာ်သး အဃိသတးန့ၣ်ဒီး ပအဲၣ်ဒိးတဲထံဖိကီၢ်ဖိ တၢ်ဆၢကတီၢ်ခဲအံၤ ပကဘၣ်ကၠီၣ်မဲာ်ပာ်သူၣ်ပာ်သးသကိး ခူလိာ်ဖိးလိာ်သး ဒီးဂဲၤဆၢထၢၣ်က့ၤ, ဒီးပကဘၣ်သ့ၣ်ညါက့ၤ ပဒုၣ်ပဒါခဲအံၤန့ၣ် ဒ်မီၤစိရိၤန့ၣ် ကလုာ်ဒိၣ်စိန့ၣ် အဆွံလီၤတ့ၢ် အသွံၣ်အညၣ် အဃံအကွဲ အဃံဆှီတၢ်ဆှီလၢပပှၤကလုာ်ကျါအါမးလံ. ဒီးပပှၤကလုာ်န့ၣ် ကြၢးလၢမဲာ်ကၠီၣ်သးအီၤန့ၣ် အီတသ့ဘၣ် ခီဖျိလၢ မီၤစိရိၤဆှီတ့ၢ် ဆှီလီၤတ့ၢ်အဃံအကွဲ လၢပပှၤကလုာ်အသိးကျါအဃိန့ၣ် ပပှၤကလုာ်အံၤန့ၣ်ဒီး ကဒဲကဒဲန့ၣ် ကနၣ်လိာ်က့ၤသးတသ့လၢၤဘၣ်. ဒီးကမၤလီၤမၢ်ကွံာ်ပပှၤကလုာ်န့ၣ်ဒီး ဒုၣ်ဒါန့ၣ်သူက့ၤဝဲဒၣ်ပပှၤကလုာ် တနီၤကဲထီၣ်ဒုၣ်ဒါအတၢ်ပီးတၢ်လီ, မီၤစိရိၤအတၢ်ပီးတၢ်လီ. အဃိန့ၣ် ပကဲထီၣ်ထံဖိကီၢ်ဖိန့ၣ် ပကတိၢ်ခီၣ်ပာ်သးသကိး, မဲာ်အိၣ်ကွၢ်သကိး, နၢ်အိၣ်နာ်သကိး, အလီၢ်မ့ၢ်အိၣ်လၢပဘၣ်ဂဲၤဆၢထၢၣ် ဃုဂဲၤဆၢထၢၣ်ပူၤ, ပမ့ၢ်လီၤကီပတၢ်ခွဲးတၢ်ယာ်ပတၢ်သဘျ့န့ၣ် တမ့ၢ်ထဲလၢပှၤဖီၣ်တၢ်စုကဝဲၤမးဒီးမၤန့ၢ်တၢ်သဘျ့တမ့ၢ်ဘၣ်. ပကဲထီၣ်ထံဖိကီၢ်ဖိန့ၣ်အက့န့ၣ်ဒီး ပတၢ်ခွဲးတၢ်ယာ်အိၣ်ပှဲၤတုၤကလာ်လၢပကမၤန့ၢ်က့ၤပထံပကီၢ်ပတၢ်ခွဲးတၢ်ယာ် ပတၢ်အိၣ်လၢအိၣ်ပှဲၤန့ၣ် မ့ၢ်ပဝဲကိးဂၤဒဲး ကညီဖိကိးဂၤဒဲးအတၢ်ခွဲးတၢ်ယာ် အတၢ်ဖံးတၢ်မၤန့ၣ်လီၤ. လၢခူလၢဝ့ၢ်တစံး, လၢကစၢၢ်ကလိတစံး, ဒီးလၢထံဆၢကီၢ်ဆၢတစံး, လၢထံဂၤကီၢ်ဂၤတစံးန့ၣ် မ်ပကသ့ၣ်ညါသကိးပကလုာ်, ဒီးပကသ့ၣ်ညါသကိးပလံာ်ပလဲၢ်ပထူသနူ ပကျိာ်ပတၢ်ဆဲးတၢ်လၤ, ပတၢ်ဟဲလီၤစၢၤလီၤသွဲၣ်, ပဂံၢ်ခီၣ်ထံးခီၣ်လာ်, ဒီး ပကဃူလိာ်ဖိးလိာ်ဒီးပကလဲၤထီၣ်လဲၤထီက့ၤန့ၣ်တက့ၢ်. မံခ့လၢာ်တဂ့ၤ, တၢ်လၢပအဲၣ်ဒိးတဲဆၢန့ၣ်, ပကလဲၤသကိးဃုဆူပထံသဘျ့ကီၢ်သဘျ့ ပမ့ၢ်အိၣ်ဒၣ်ဒ်အံၤ ထီဘိန့ၣ်, တၢ်လၢပဆၢတုၤအီၤန့ၣ်ဒီး ပတုၤတသ့ဘၣ်. တၢ်တဲလၢခံတအါတစှၤကတၢၢ်, ပှၤသးပှၢ်ဃဲၤဝဲအံလၢတြူၢ်ဖီဖးလၢဝီ, စီၤပၤအီၣ်မံမီၢ်န့ၢ်အီၤန့ၣ်ဒီး ပကထံၣ်ဘၣ်လီၤ. ပှၤမံမီၢ်ဝဲလၢစီၤပၤ ဒီးပှၤလဲၤမၤန့ၢ်က့ၤတၢ်မံမီၢ်အကစၢ်လၢပိာ်ဃဲလီၤ. ဃဲးနီၣ်ဘှဲၣ်ယူၤထီၣ်ဆူမူ လီၤလၢစီၤပၤအဝ့ၢ်လူၤ, ဃဲးကနၢက့ၤတၢ်လၢဃဲးနီၣ်ဘှဲၣ် ဘီကနၢက့ၤတၢ်ဘီထီၣ်လူၤ ပျုၤသံလၢညါန့ၣ် ပှၤယီၢ်လီၤလၢခံ ပှၤဟဲလၢညါန့ၣ် ကအိၣ်တ့ၢ်လၢခံ ကွံမ့ၢ်ကဲလၢကဲပှၤဒိၣ်ဒီးပှၤဖီၣ်ကတလဲ ဆၢကတီၢ်ဘၣ်လံဂဲၤဆၢထၢၣ်တကီၢ်ဃူဃူန့ၣ်တက့ၢ်. ပတဲပာ်ထဲအံၤ, မ်ယွၤကဆိၣ်ဂ့ၤပကီၢ်သူလ့ၤ, ဒီးယွၤကဆိၣ်ဂ့ၤစ့ၢ်ကီးကီၢ်အမဲရကၤ, ဒီးယွၤကဆိၣ်ဂ့ၤစ့ၢ်ကီးပှၤကွၢ်တၢ်ပှၤဒိကနၣ်တၢ်ဖိကိးဂၤဒဲး, ဒီးယွၤကဆိၣ်ဂ့ၤပပှၤဒီကလုာ်န့ၣ်တက့ၢ်. တၢ်ဘျုး.